ကဲဖုယီၢ်, ခဲအံၤတၢ်သးကညီၤကရၢ ဖိဒံဖိသၣ်ဟဲအိၣ်ဖှိၣ်မး, နလဲၤအိၣ်ဖှိၣ်န့ၣ် ပှၤတဲမနုၤလဲၣ်, တဲပျးဒ်, တဲဝဲဟဲက့ၤတုၤလၢမး, အဝဲဝ့ၢ်ဒုးထူၣ်ကစၢ်ဟံၣ်န့ၣ် ဟဲက့ၤအီၣ်ထီညၣ်ဒီးအီၣ်န့ၣ်တဲဝဲ, ဟဲ, မ့ၢ်ဘၣ်, နတဲပျးဒ်သိး, ယတဲတဘၣ်ဘၣ်, ယတဲနၤအိၣ်တီၢ်လံ, အိၣ်တီၢ်, နမါမ့ၢ်တဟဲဘၣ် ပာ်ဒိ နက့ၤတဲဘၣ်, တဘၣ်ဘၣ်အဃိန့ၣ်, နတဲ, အိၣ်ခိး, နတဲ, တဘၣ်, နကမၤယၤလီၤ, ပတဲတဘၣ်, ပတဲတဘၣ်ဘၣ်, နကတဲဒ်ယၤလီၤ, ပတဲတဘၣ်လၢၤ, ဖုယီၢ်နၤဒုး, နၤဒုး နတဲမ့ၢ်တဘၣ်ဘၣ် နက့ၤတုၤလၢဟံၣ်ဒီး မိၢ်က့အ့န့ၢ်နၤ, အ့န့ၢ်ဒီးအ့န့ၢ်ဝဲ, အ့န့ၢ်ဘၣ်ကီး, တၢ်ဝဲအ့န့ၢ်ဝဲ ပကနၣ်တကျၢဘၣ်ဒီးပတဲဒီး, ပတကျၢဘၣ်, ဒီးပှၤအိၣ်ဖှိၣ်ပှၤတဲလီၤတၢ်ဖးယံာ်ညါ ပှၤစ့ပျးနၤယၤ, ပှၤစ့ပျး ကနၣ်တကျၢဘၣ်, မ့ၢ်ဧါ, တၢ်တုၤလၢမဲာ်ခွဲး, အဝဲ, စီၤပီၤသီၣ်ဝဲ, နကနၣ်စ့ယၤလီၤပှၤကညီကျိာ်, မ့ၢ်ဧါ, မ့ၢ်ဝဲ, နၤန့ၣ်, တကျိာ်, တၢ်နီတမံၤ, ကျိာ်တမံၤလၢတ့ဖိသၣ်, တ့ဖိသၣ်န့ၣ်ကျိာ်, တ့ဖိသၣ်န့ၣ်ခံဟိကျဲကျဲ, ကျဲကျဲကျဲ, နဖိပှဲၤဂၤလဲၣ်ဖုယီၢ်, ဖိအိၣ်ဒီးအါဘၣ်, ဖိအိၣ်ခွံဂၤလီၤ, လၢညါ 12 ဂၤညါနီၤ, ပှၤဖးန့ၣ်ဒၣ်, ပှၤန့ၣ်နအီမီၢ်လၢလ့ၣ်တဘျီညါ, ဟါ, ဘူးထီၣ်ဘူးလီၤနဘၣ်သ့ၣ်ညါန့ၣ်, ဘူးထီၣ်ဘူးလီၤ ကသံ, နကသံလၢ်, ဖိပ့ၢ်န့ၣ်, မ့ၢ်ဝဲနီၢ်ကါန့ၣ်, လဲၤလဲၤလဲၤ ဝဲနီၢ်ကါအိၣ်လၢတဂၤန့ၣ်, ဝဲနီၢ်ကါ, ကါဧၢ, ဝဲန့ၣ်ဒုး, ကီၢ်သးဒီ, ကီၢ်သးဒီ, နဲကီၢ်သးဒီ, ဖိဆံးလၢဘၣ်လၢဘၣ်, ဖိဆံးလၢဘၣ်, ဖိဆံးလၢ, ဝဲဒၣ်က ယဲယကအီၣ်, ဘၣ်နီတမံၤဘၣ် ယကအီၣ်, ယအီၣ်ဘူၣ်ကး, အီၣ်ဘူၣ်ဝဲပကအီၣ်, မံနီၤဝ့ၢ် ဘၣ်က့မံနီၤဝ့ၢ်, မ့ၢ်, မံနီၤလံနီၤ, မံနီၤလံနီၤ, ပကထံၣ်ဘၣ်ဖုယီၢ်မံနီၤအိၣ်ဘှံးလံ, နအီၣ်မ့ၤဒ်ဒ်လံ, နတၢ်စ့ၢ်ကီးတခါလီၤ, ယအီၣ်မ့ၤတခါ, ကွဲး, ယဒ့မုၣ်ဒါနၤလဲၤကူတ့ၢ်လီၤဆဲး, ကွဲး, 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 တၢ်ဘုလၢဖီ, ဖုယီၢ်, ပြောပေးပါဗျာ, ဆဲးယၤတဂ့ၤ, နဆဲးယၤဘၣ်, နပၢ်နာ်ဝဲဒၣ်, ဖုယီၢ်နဘျီခံဘ့ၣ်ဟ့ၣ်ယၤယိ, ဟ့ၣ်နၤတဲလၢက့ၤကတၢၢ်လီၤ, ဒ်ဃဲၤလီၤယါပှၤလီၤကျီဒ်, ဟ့ၣ်ယၤတၢ်န့ၣ်, ခါပာ်ဒိၣ်ယၤ, ထ့အိၣ်, လၢခါပာ်ဒိၣ်ဘၣ်, ဒီးလီၤကျီမးဒၣ်, ဒီးလီၤကျီဒီးပှၤခံယၤ, ဘၣ်လၢယၤမး, နဘၣ်နၤလၢ, အယူၤအသးကွၢ်လံ, တယူၤဘၣ်, ယိၤကး, တယူၤဘၣ်, လၢယိၤ, လၢယိၤဝဲသးဘှ့, ဖီၣ်လဲၤကွၢ်န့ၣ် အန့ၣ်မးကထီဒါတဆိ, ဘျီက့ၤအယိၤလီၤယကနၣ်, ယဲအယိၤ, ဒ်နအီၣ်မ့ၤဝံၤလံ, ဝံၤလံ, သ့ဒၣ်နမါန့ၣ်ဟ့ၣ်ယၤ, နမါန့ၣ်ဟ့ၣ်ယၤ, မၤသ့ဒၣ်မါဘၣ် သ့ဒၣ်န့ၣ် မၤအါ လီၤ, သ့ဒၣ်ဟ့ၣ်ယၤတဂၤ, အါလံနီၤ နမါကဃီန့ၣ်, ဘၣ်သ့ဒၣ်, နမါအိၣ်ပှဲၤဧါလဲၣ်, မါအိၣ်ပှဲၤဧါလဲၣ်, ယဲယမါမး, လၢမါလၢမဲာ်လီၤ ကလဲၣ်နၤဝဲတဂၤအံၤ, မါအိၣ်တဂၤလဲၣ်, တဂၤန့ၣ် ပဘိးဘၣ်လီၤပဝဲ ပကဲတဃုဒီး အန့ၣ်မးန့ၣ် ပှၤယူၤကျီအိၣ်လီၤနီၤ, ပှၤယူၤကျီမ့ၢ်တအိၣ်ဒ်တကျီတုၤ, ကမၤဃါဃ့ဒံးဒံးဒၣ်, နမါဖဲပာ်တၢ်တီ မတၤနသ့ၣ်တနၤ, နမါ, မါဒၣ်န့ၣ်အိၣ်ဖဲလဲၣ်အဝဲ, နတြီအဝဲတအိၣ်နသ့ၣ် နနိၣ်လီၤကၠီယွၤ, နအိၣ်လၢကၠီယွၤမ့ၢ်ဧါ, အိၣ်လၢယ့, ယ့လၢမါ, ယကယၤ နကွၢ်ယဲ တမီတမီတၢ်စှၤဘၣ်ဒၣ်နီၤ, နဘၣ်ယၤပအီၣ်ကဲ, တန့ၢ်ဘၣ်, တၢ်အံၤ, မၤတုၤလၢမဲာ်တၢ်ဘၣ်ပံာ်သး, တၢ်ဖးရံးအိၣ်ဖဲလဲၣ်, ဖးရံးအိၣ်ဖဲလဲၣ်, ပှၢ်ဝဲဖုဒီးယၤဒ်သိး, အိၣ်ဖဲ, တၢ်တၢ်ဘိၣ်လီၤ, ဖးတ့ၢ်, ဖးရံးဒ်ဖးတ့ၢ် ဘၣ်ခွဲးလီၤနၤ တၢ်အံၤပှၤမၤ, နတၢ်တကျ့လီၤ, ပှၢ်နပြိဒီးယၤဒီး နသးသ့ၣ်ဂၤဒုး ဘၣ်အၢလၢာ်ကၠီၣ်ဒီးပှၤအံၤ, ပှၢ်ယတၢ်ဒုး, အီၣ်ကဲဝဲလၢနပြိဒီးဒၣ် နသးသ့ၣ်ဂၤ ပသံလီၤဒီးကၠိဖိ, ဘၣ်လၢမဲာ်ချံပူၤ မ့ၢ်တဘၣ်မဲာ်ချံပူၤ ဘၣ်နီတမံၤဘၣ်, ဘၣ်လၢကီၢ်ဝဲကိးညါကဲ, အကိၣ်အူဝဲ, ကိၣ်ဝဲပၢ်ညါစိၤ, ကၠိန့ၣ်နီၤ နကၢ်ပ့ၤအိၣ်မ့ၢ်, ပှၤဒ်ယအဲၣ်ဒိးမး, အဲၣ်ဒိးဝဲဒၣ် နကမၤသံယၤ နတသ့ၣ်ညါနသးဘၣ်, အလါနၤ, အလါလၢအလါ, အလံနၤဆါယၤဖးသံဧၢ, ထံအိၣ်ကျဲကျဲတနၤပှဲၤဘျီလဲၣ်, သၢဘျီသၢမၤကဲလီၤတဲာ်ပူၤ, အဲၣ်နၤ, သၢဘျီနမၤကဲ နတၢ်ဒုး, တၢ်ဒုးနအဲၣ်ဝဲတၢ်ဒုးပမၤတပ့ၢ်ဘၣ်လီၤဒီးန့ၣ်, ပှၢ်မုၢ်ထီၣ် ကဲကဲနၤဘျီလဲၣ်, ဘၣ်ဒီးယၤဒီး, ဖိသဒါဧၢ နဟဲထီၣ်ဖဲ, ဟဲထီၣ်ဖဲထံခိၣ်ထီၣ်လီၤနီၤ, တံၤဒါနီတမံၤလံ, တံၤဒါ, နီတမံၤလံ, အဝံၤလံ, ယၤနမၤန့ၢ်မ့ၢ်ဘိယၤ, ဝဲတၢ်အဲၣ်တီ ယအဲၣ်နၤန့ၣ်မး, အိၣ်နၤနဂဲၤခီဒုး, ဒုးဝဲဒၣ် နမၤန့ၢ်မ့ၢ်ဘိ, ဝဲတၢ်အဲၣ်တီ, မ့ၢ်ဒိၣ်မး, ဝဲဆူမီၤထူဘူလဲၣ်, မီၤထူဘူ, မီၤထူဘူမး, ထူမီၤ ဘူ, ဘူဘူ, ဟဲက့ၤကၠီၤဒါန့ၢ်အီၤဒ်အဘၣ်, တံၤဒါ, နူနူန့ၣ်အိၣ်ဖဲ, အိၣ်ဖဲလီၤ အီၣ်သတးမး, ဝဲရ့နဝဲဒၣ်အါလံ, လၢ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 , နမၤန့ၢ်တၢ်ခံနၤယၤဒီးပှၤနံၤယၤယၤ, နံၤတဂ့ၤနီၤ, တဂ့ၤနီၤ, အိၣ်ဘိဘိနီၤ, ယခံပူၤန့ၣ်ဖးလံ, နခံပူၤန့ၣ်တဖး, ဒီးပှၤတဂၤဒုး မုၢ်ဂဲၤဒီးတဘၣ်ထံၣ်ဒုးသးစိၤနၤ, ကီနၤဟါဘၣ်, တဂ့ၤနၤ, ကၠီပှၢ်, ကၠီပှၢ်, ကၠီပှၢ်ဝဲ, ကၠီပှၢ်, ဘၣ်လၢ, တဲဒၣ်, အဝဲတဲဒၣ်ဘိတၢ်, အန့ၣ်လီၤသးဘၣ်ထီၣ်လံန့ၣ်မ့ၢ်လီၤ, ကၠီပှၢ်ဝဲ, အကကိးကၠီပှၢ်ဒီး ပကိးကၠီပှၢ်ဝံၤလီၤ, အဝဲမၤ ကၠီ ကၠီ ကၠီပှၢ်ဘၣ်, ကၠီ ကၠီ ကဲ ကဲ ဖးဘၣ်, ပူယၤနၤဂ့ၤ ဖးန့ၢ်ယဲဒီး, ဖးန့ၢ်လီၤဝဲဒၣ်, ဖးန့ၢ်လီၤဝဲဒၣ် ဝဲဒၣ်ဆူမး, မၤန့ၢ်လီၤဝဲဒၣ်န့ၣ် အမံနၤ, ဘၣ်အၢလၢကၠီဟံၣ်ပူၤနကွၢ်အံၤ, ဘၣ်အၢလၢဝဲဒၣ်နီၤ, ဟဲက့ၤမၤဖဲယအိၣ်ဟံၣ် ယနၢထီၣ်အ့ၣ်လၢပှၤအံၤနကွၢ်အံၤ ထီၣ်အ့ၣ်လၢလၢ, လဲၤထီၣ်ပှ့ၤနကွၢ်အံၤ ကဲဘၣ် တဲလၢလဲၤထီၣ်ပှ့ၤန့ၣ် ဒ်ဒၣ်ဒီးညီအိၣ်ဧါ, ဒ်ဒၣ်ဒီး ဘိၣ်က့ဒါလီၤလဲၤထီၣ်ပှ့ၤ, လၢတသိးန့ၣ်မး, ကမၣ်ဝဲလဲၣ်, ကမၣ်ဝဲလဲၣ်, ပာ်ဒၣ်ဝဲ, ဟီၣ်နၤဘၣ်လဲၣ်, ဒီးဘိၣ်က့ပၢထီၣ်ပှ့ၤတၢ်သ့, မၤနဘျီဒီး ထီၣ်တအိၣ်လီၤ, အဝဲအီၣ်လၢနူနူ, နူနူဖးလီၤဒီးနီၢ်ဆံးခါန့ၣ်ဧါ လၢဖုယီၢ်ယဆဲးယီၢ်ကကါနဘူၣ်လၢအဝဲလီၤဘှံး, ပှၤမ့ၢ်အပရ့ၤသးအဲၣ်ဒိးထံၣ်သးလၢဂဲၤကလံၣ်ဒိသ့ၣ်မနုၤ အဝဲလီၤဘှံးန့ၣ်, အယၤမံနီၤယါနဆဲးကယီၢ်, နဘၣ်ဆဲးကယီၢ်ယီၢ် နမ့ၢ်ဆဲးမ့ၢ်ဆူၣ်န့ၣ် ပှၢ်ဝဲလီၤဘှံးန့ၣ်, အမ့ၢ်ကၠီဃဲ, အမ့ၢ်ကၠီသ့ၣ်ကု, အမ့ၢ်ကၠီမဲာ်ခွဲး အမ့ၢ်ကၠီတၢ်တမံၤတမံၤနဆဲးဒ်, ကဲထီၣ်ဘၣ်သရၣ် ကဲထီၣ်ဘၣ်ဖျိးဖျိး, ဆၢတိၢ်ဘိအံၤ သရၣ်အဲၣ်ဖိဘျးယဲၢ်, တကျိၤသရၣ်အဲၣ်ဖိဟဲလဲၤယူၤညါန့ၣ်, ဘၣ်တူၢ်ဝဲဒီနွံသနာ်, အတၢ်ညီၣ်တီ, မ့ၢ်ဧါ, မ့ၢ်ဝဲတၢ်အနၢ်ဒုလီၤဘၣ်, ပှၤတမၤတၢ်တဂ့ၤလီၤနၤ, နပျးပျးဝံၤဘၣ်ဒီးတခိၣ်ဃီ, ဘၣ်လီၤ, နဒိလီၤ, နခိၣ်သၣ်ဃံဘၣ်လဲၣ်တဲ, ဘၣ်ခွါနၤအီၤ, ခိၣ်သၣ်ဃံ လၢအီၤလၢလံ နတသ့ၣ်ညါယၤဒ်မုၢ်ဒၣ်, ခိၣ်သၣ်ဃံ လၢအီၤလၢလံ နတသ့ၣ်ညါ, လၢအီၤ ဘၣ်မၤသံဒံး, အဖိမုၣ်တဒါနံၤလဲၤကူၣ်ဒီးလၢခါ အိ သရၣ်ကၢ်ခုသိၣ်လိတၢ်ဒ့ဧါ တၢ်ဟးက့ၤနီၤတံၢ် အစ့ၢ်ကီးတအိၣ်ဝဲလၢၤဘၣ်, အိၣ်ဒံးတမ့ၢ်ဧါဒီး မက, အိၣ်ဝဲသ တၢ်ဘၣ်အနီၢ်ပာ်န့ၣ်လီၤ. မ့မ့ၢ်ဖုယီၢ်ဒ့ဒၣ် တဲ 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 တၢ်ကျီကျီ တၢ်ကျီကျီ ဝဲတံၤဒါ တံၤဒါနကက့ၤလီၤ, ဝဲ နကလဲၤဘျီ မ့ၢ် မ့ၢ် okay okay တၢ်ဘျုးဒီး အဖိဟ့ၣ်လီၤက့ၤ အဖိဟ့ၣ်လီၤက့ၤ အဖိဟ့ၣ်လီၤ ပှၤက့ၤနတၢ်န့ၣ်လၢာ်လံဖဲန့ၣ် လၢာ်လံဘၣ် န့ၣ်ဒ်တမီကီၢ်ဒံး အိၣ်သၢဘျီဖီန့ၣ် အိၣ်ကီၢ် အိၣ်ကီၢ် ကၢ် တခီၣ်ဆါလီၤ နဒဲးဒဲးန့ၣ်နးဝဲ ဟံၣ်ပူၤနၢဆံလၢာ်လံ ယၤနၤက့ၤ နၢဆံအီၤ အပျိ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  ဘျဲလံ ဘျဲလံ မံနီၤအိၣ်ဘှံးတပျၢ်ဝဲ ကမံတပျၢ်ဝဲ ခဲ ခဲမဟါ ယကဘၣ်လဲၤသွံယကါ battery ဒ် ပှၤ battery ခါတလၢာ်ဘၣ် ဘၣ်ဆီၣ်ကါ ပှၤနိထီၣ်မ့ၢ်တန့ၢ်ဘၣ် ပှၤ လၢခံဂၤနီၤ ဆီၣ်မ့ၢ်န့ၣ် ဆီၣ်သ့ၣ်ကိၢ်ဆီၣ် လၢခံဂၤနီၤ လၢခံဂၤ လၢခံဂၤလီၤ လၢခံဂၤလီၤနီၤ လဲၤအါဂၤမၤကဲ ယဘၣ်လဲၤဒၢနုာ်ဒီးကါသိတမၢဒံးနၤ ကစၢ်ကျါဟ့ၣ်လီၤက့ၤမၢ ဟ့ၣ်လီၤက့ၤဘၣ် ဟ့ၣ်လီၤဆိယၤ ဟ့ၣ်လီၤဆိယၤမၤဖါတံၢ် ယဘၣ်ဃ့န့ၣ်မၤက့ၤတမၢ ယဒၢနုာ်ကၠိဖိသၣ် နမၤက့ၤအါလီၤ ပိာ်မုၣ်ကရၢခိၣ်ယၤက့ၤအါ က့ၤအါဝဲဒၣ်အဝဲဒိသံထီၣ် ပိာ်မုၣ်ကရၢခိၣ်ဟ့ၣ်လီၤက့ၤတမၢ လဲၤပှ့ၤအီပယၤတပှဲၤ ပှၤခံပူၤ အီပယၤတဂ့ၤ တဂ့ၤဘၣ် တဂ့ၤဘၣ်န့ၣ်ဒ်တအီဘၣ်န့ၣ် လဲၤအီပယၤလီၤ ပယၤပူၤ နဘၣ်အီလၢ တၢ်အီၣ်ဝံၣ်လီၤ ပှၤက့ၤနၤ ဒီးပအီတၢ်အီၣ်ဝံၣ်ယါဒီး ပအီစ့ၢ်ကီးဝံၤလံ အိၣ်ထီၣ်သိဒံး အီထီၣ်သိမ့ၢ်ဘျီ နပရ့သးလၢကီၢ်ချၢဒ်န့ၣ် မ့ၢ်ဟးက့ၤကွ့နပယၤနကဝါ အီလၢ ပာ်ဒိၣ်အမ့ၢ်ဟးက့ၤလၢကီၢ်ချၢန့ၣ် မ့ၢ်ကွ့နအီသ အီသ အီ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  တၢ်အံၤဒုး ဘၣ်ယိၣ်လၢနပရ့သးမ့ၢ်ဟးက့ၤကွ့နကဝါ အီဝဲသ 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 အီ ပှၤတဂၤ အီ ယခံပူၤယၤလီၤလံ နတသ့ၣ်ညါ တွံၢ်ယခံပူၤဒံးယၤလီၤလံ မၤရ့နၤ မၤရ့နၤ ဝဲတဖျီၣ်ခံကယၤ ဖျီၣ်ခံမ့ၢ်အယူၤလီၤ တယူၤဘၣ် ယူၤကး ဟဲကး ဟဲကးမပျ့ၤန့ၣ် နကၢ်ပ့ၤမ့ၢ်နီၤ အီၣ်မ့ၤအထီညါနီၤ နအီၣ်မ့ၤဝံၤလံဧါဟီ ယကအီၣ်မ့ၤဝံၤလံ တၢ်စ့ၢ်ကီး တပူၤမး လၢန့ၣ် ပှၤဟ့ၣ်လီၤလၢတရီ ၢ် သုလဲၤအိၣ်ဖှိၣ်ဧါ အဃိန့ၣ်နသးကဲထီၣ်န့ၣ် နက့ၤအီၣ်ဒၣ်ဒီးတၢ်စ့ၢ်ကီးတစဲးတမှဲ ယဲယအီၣ်တၢ်စ့ၢ်ကီးတမ့ၢ်ဝံၣ်ပှၢ်ဒီး ဝံၣ်ဧၢ တၢ်စ့ၢ်ကီးတခါအံၤ ပှၤဒီးပှၤမၤဝဲတယဲၢ်နီတစဲး နအီၣ်ဝဲဒၣ် နဘၣ်ယူၤတကျူပဖး အံၤကနၤလီၤ တယဲၢ် တကစၢ်ယဲၢ်လီၤ အံၤ okay ဝဲလၢက okay ဖဲဒၣ်ကီး alright no နကဒီးနမါဒီးယဲၢ်လီၤ ပှၤတ ဒီးဖိဆံးတအီၣ်နီတစဲးဘၣ် ဖိဆံးလဲၤဖဲလဲၣ် က့ၤဟံးအီၣ်တုၤလံ က့ၤကီဝဲလံ က့ၤကီဝဲလံ သရၣ်မုၣ် သရၣ်မုၣ် နကလဲၤဖဲလဲၣ် ကစၢ်ကရၢမိၢ် ပှၤမုၣ်ကရၢဖိ ပှၤမုၣ်ကရၢ ပှၤမုၢ်ကရၢခိၣ်, ဖိဆ့က့ၤကၠီၤကဲအီၤကလိၤ, ဝဲမါ, ဝဲမါ နကက့ၤလီၤ, ပတၢ်လဲၣ်နၤ, နမါအိၣ်ဖဲလဲၣ်ခဲအံၤ, နမါတဝဲမါ, ဝဲမါ က့ၤလၢမီၢ်ချီ, ပှၤတၢ်နၤန့ၣ် အၢ ဆဲးယီၤဒ်, အမါတဝဲ, ဝဲမါ, ဝဲမါ နကက့ၤမီၢ်ချီ, အလ့ဒၣ်စးတပူၤထီၣ်ဆါ, တၢ်ဒ်နဆဲးဝဲယါ ပမၤတသ့လၢၤဘၣ်, တွံၢ်တဘိနီၤ မပြောနဲ့ နပြပေးဦးမယ်လေ, ယူမလား, ကဘၣ်လဲၤအိၣ်ကၠိ, ဘၣ်လဲၤနနုၤ, ကလဲၤမၤမလဲၣ်, လဲၤဒၢနုာ်ကါသိ, လၢလ့ကပၤကဲန့ၣ် ဖးန့ၣ်, မၤသဲအအိၣ်ဖဲန့ၣ်လ့ကပၤန့ၣ်, ယဘၣ်သးအံၤနီၤ, ပူတူကူ, အပူတူကူ, ပှၤအံၤနီၤ, ပှၤတပ့ၢ်လၢစံထီဒၢလီၤဒ်လဲၣ်, ဆ့ကၤမုၢ်ဂၤတဘ့ၣ်တမံၤမ့ၢ်နီၤ ဖုယီၢ်အံၤ လါဘါလါဘါ ပြောပေးပါဗျာ, ဖုယီၢ်အံၤ လါဘါလါဘါ ပြောပေးပါဗျာ, ဖုယီၢ်အံၤ လါဘါလါဘါ ပြောပေးပါ, အါမ့ၣ်, အါ, တၢ်ဒုး, တၢ်တမ့ၢ်တၢ်ဂဲၤဘၣ်လီၤနၤတၢ်ခါန့ၣ်, ဘၣ်ဃးလၢကစၢ်ယွၤတၢ်ဖံးတၢ်မၤလၢကဒါန့ၣ်တဂ့ၤဘၣ်, ဂ့ၤဘၣ်နီၤ မၤကဲ, တၢ်ဘှံးတၢ်တီၤဘၣ်လၢ, ကါဟိကဲပဲ, ဝဲတခီဆံတခီအံၤအီၣ်ယၤ, တခီဆံ, တခီဆံမ့ၢ်, ကါဒိၣ်ကါကဝီၤ, ကါစ့ကါဒိၣ်ငါ, မပြောတော့ဘူးလေ, မၤရနၤ, နုၤ, သီ, စၢ်, စံ, ဟါ, နုၤ, သီ, စၢ်, ဟိ, ဟါ, မၤရနၤ အါလံနၤပဲဝံၤ, တၢ်ဘှံးဂၤဒံးခါ, နကၢ်ပေးမယ်, မပြောနဲ့ နကၢ်ပေးမယ်, မၤတဂ့ၤနၤ, အ့ၣ် နူနူစံးဒဲး, နူနူမစံး, မရှိတော့ဘူး ကုန်သွားပြီ, နုၤ, သီ, စၢ်, စံ, ဟါ, ဟိ, ပှၤမံ, ပှၤမံပှၤဂဲၤ, ပဲာ်ကီ, ပဲာ်ကီ, စံ, မၤအပှၤလံအပူၤ, မၤက့ၤတၢ်ဖိဒၣ်အါလံ, တၢ်ဘှံးတၢ်လၢာ်လံလၢကီ, မ့ၢ်ဘၣ်ယၤန့ၣ် လဲၤနၤလၢ ဝဲတံၤဒၣ်, ဝဲတံၤဒၣ်န့ၣ်သံဒၣ်, တၢ်ဘှံးသးဆါနၤ, ဟဲ, ဟဲ, ဃီတီ, တတဝါ, ပှၤဒၣ်ဖီၣ်နံၣ်ချံဖးမုာ်ဒီးထံၣ်ဒီး, အလိၤ, အိၣ်ခံတီၤလီၤ, ယလဲၤဖီၣ်ဒ်ချံ, ပှၤတဂၤ ဝဲတံၤဒၣ်အီၣ်မ့ၤကၠိ, အီၣ်ဝံၤဧၢ, ယလဲၤဖီၣ်, နုၢ်, မၤတဂ့ၤလီၤနၤ အါလံ နူနူတအိၣ်ဘၣ်, နူနူတအိၣ်ဘၣ် အိၣ်ဒီးလံတဘ့ၣ်လီၤ, လံတအိၣ်ဘၣ်, မၤတဂ့ၤ လံတအိၣ်ဘၣ်န့ၣ် တကဲထီၣ်ဘၣ်, မၤတဂ့ၤ တၢ်ဒုး, ကဲလါဘၣ်လါဘၣ်, ပြောပေးပါဗျာ, နမၤတဂ့ၤနၤ, မၤတဂ့ၤ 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 ဘၣ်လံ ဘၣ်လံ ဘၣ်လံ, အဲၣ်ဒိးမံလံ, အဲၣ်ဒိးမံလံ, ခံနၣ်ရံၣ်မၤလီၤ, ခံနၣ်ရံၣ်ကါ သၢနၣ်ရံၣ်ကထိလီၤ, လီၤကဝဲ, ပလဲၤအိၣ်ဖှိၣ်, မူအိၣ်ထီၣ်လံမနီၤ, မူထီၣ်ဝဲ, တၢ်ဘှံးသးလၢာ်, နလဲၤအိၣ်ဖှိၣ်ယၤတံၤဒၣ်, လဲၤကွၢ်မၤစၢၤ ကွၢ်ထီၣ်ဆိပူၤလီၤလဲၤလီၤ, ယဲတအိၣ်ဖှိၣ်ဘၣ်, အိၣ်ဖှိၣ်ခိၣ်သးခံလၢအီၣ်, ယဲတအိၣ်ဖှိၣ်ဘၣ်မပၢ်ယံၤ, နအိၣ်ဖှိၣ်အဆိကမိၣ်နၤလဲၣ်, သရၣ်ခုၣ်လဲၤအိၣ်ဖှိၣ်တလၢာ်, အနီၢ်မ့ၢ်လဲၣ် သရၣ်ဆါခုၣ်န့ၣ်, ဒီးသရၣ်ဆါခုၣ်အခုၣ်တလၢ, အန့ၣ်လီၤပှၤကိးလၢမ့ၢ်သရၣ်ဆါခုၣ်န့ၣ်, ခုၣ်ယုၢ်မုာ်ပၢၤ, လီၤဆီဒီးသရၣ်ဖိဖိဘၣ်, သရၣ်လုၢ်ဂ့ၤန့ၣ်, အဝဲ, ခုၣ်တလၢဒီး, သရၣ်, ကလဲၣ်သရၣ်မနုၤလဲၣ်, သရၣ်ခုၣ်, ကၠီၤခုၣ်ဖီမး နီၢ်ကီၢ်ကၠီၤခုၣ်ဖီ, ပှၤသရၣ်လူၢ်ဂ့ၤတၢ်န့ၣ် ပျ့တလၢနၤ နတဲဟဲတလး, ဟဲလီၤပှ့ၤဒၣ်ဖဲတလးတတး ပှၤမုၢ်ဃ့လီၤ 2 နၣ်ရံၣ် 3 နၣ်ရံၣ်မးက့ၤတုၤလီၤ ပှၤမုၢ်ဟါဆူၣ်အံၤဘၣ်လီၤ နီၤ, ဖဲလီၤဧါ, က့ၤအိၣ်ဖဲ, ကလီၤမၢ်ဟံၣ်န့ၣ်, နကိးန့ၣ်နဖိမံၤန့ၣ် ကမၣ်, ကမၣ်ဝဲ, နအါရံၣ်နသးဘှံး နဘၣ်ကိးစီၤခုၣ်ဖီ, မလီၢ်န့ၣ်န့ၣ်ကွၢ်, မဆါဝံၤလံ, ပှၤတဂၤက့ၤလၢတဂ့ၤနၤ, တနံၤညါမုၢ်ဆါခီန့ၣ် ပကမံနီၤအိၣ်တကိးဒီးနၤဒီး, မကဲထီၣ်ဘူးလံ, မဒံးဒူၣ်လံ, မဒံးဒူၣ်လံ, ကဲပမံပျဲဘၣ်, တမ့ၢ်ဘၣ် ယတၢ်တဂၤန့ၣ် စဲးဖီတတၢၢ်ဒံးဘၣ်, တဂၤလၢ တၢ်ကဆၢက့တဂၤန့ၣ်မး, မါဆဲးဂ့ၤဖီဒီး, ကတဲတၢ်ထံဒီးတဲတချုးလၢၤဘၣ်, အိၣ်ခိးအိၣ်ခိး နဒ်ခံကွံဒၣ်, အလါ, မ့ၢ်အီၤဒံးကွၢ်, မ့ၢ်မး, လၢ, ဝဲတံၤဒၣ်, ဝဲတံၤဒၣ် ယကကက, ဆီဘိကွၢ် ခံဘ့ၣ်လီၤ, ပှၤတဂၤ, ကီၢ်ဆိကွၢ်, ဆီဘိကွၢ်, နၤနၤတဂၤန့ၣ် နကမံအဝဲနဂဲၤဒီးပှၤပဖးဒီးမၤပ့ၢ်ဧါ, မ့ၢ်နမိၢ်တၢ်အုးဧါ, ဖုယဲၢ်ရဲၣ်ကလဲၣ်, နဂဲၤလီၤ, ပိာ်မုၣ်ကရၢခိၣ် ဟဲလီၤက့တမွဲ, လဲၤပှဲၤဘံယၤ, ပှၤတဂၤ, ပိာ်မုၣ်ကရၢ, လဲၤက့တမွဲ လဲၤပှဲၤဘံယၤ, ပိာ်မုၣ်ကရၢခိၣ်, ကွၢ်လံ နၤတဂ့ၤ, ဘူၣ်တၢ်လီၤ ပာ်ပြးမူပှၢ်အံၤ, ပာ်ပြးပှၢ်န့ၣ် အယၤထီခီၣ်အပှၤကညီအခီၣ်အါန့ၣ်, အတၢ်ဘျုးလီၤ တၢ်ဆိၣ်ဂ့ၤအါ ဟဲလၢပာ်ယွၤ, တၢ်ယီၢ်တခိၣ်န့ၣ်ဒ်ဘီၣ်သိၣ်ဝ့ၢ်ဧါ, နၤ, တၢ်အံၤဘၣ်လံယၤသ့ပာ်ယံၤ, တၢ် မပြောနဲ့ နကပေးဦးမယ်လေ, မပြောနဲ့လေ နကပေးဦးမယ်, မပြောဘူးလေ နကထပေးဦးမယ်လား, နနူၢ်လ့သီၣ်ဘီ, နမ့ၢ်အ့မ့ၢ်မ့ၢ်နၤမၤတဖုလၢၤဘၣ်.